ယနီၢ်ထံဒီး ဟဲက့ၤကိးအမၢလီၤလၢအဖိဘျီ, တချုးသ့ၣ်နာ်က့ၤ တၢ်ဆၢကတီၢ်ထံၣ်သ့ၣ် ပလဲၤလီၤ, အကန့ၢ်အါထံၣ်နီၤဝဲ, ပကန့ၢ်အါထံၣ် ပကန့ၢ်အါထံၣ်နီၤ, တဖုသးဖုန့ၣ် ပှၤဘိကမံလံဒီး, ဝဲယဖုသးဖုန့ၣ် ယပုၢ်ဖဲလံ ယပုၢ်ထူၣ်ပြးဘၣ်န့ၣ်, ပမၤဘူၣ်မၤဘါသ့ၣ်အလဲၤကွၢ်ထံမၤစၢၤဒၣ်, ပဘၣ်ကွၢ်ထံမၤစၢၤဒၣ်, တၢ်မ့ၢ်လၢ ပဘၣ်တဲက့ၤမး, ပှၤလဲၤမၤစၢၤယမ့ၢ်နီၤ, ယမ့ၢ်ပှၤတခိၣ်ပှၤတခီဘၣ်, လဲၤမၤစၢၤယၤ ကဲန့ၣ် ဘၣ်ဟ့ၣ်တၢ်ဆၢကတီၢ်ယၤဒီး လၢနတၢ်ကူတၢ်ခိးတအိၣ်ယၤ, တၢ်နီၢ်လီၤလီၤ နဖုထီ, နဖုထီခီမုၢ်ဖုထီ နကိးကးဖံဝဲစံၣ်လီၤ, နဘၣ်ဟ့ၣ်တၢ်ဆၢကတီၢ်ထဲန့ၣ်လီၤ အဝဲတၢ် တၢ်မၤမုၢ်ဒိၣ်န့ၣ် က့ၤကိးပှၤမိၢ်ဖှံဒီး ပှၤမိၢ်ဖှံ လၢအဝဲတဟဲက့ၤပာ်ဖျါသးနီၤထံၣ်အီၤလီၤ, အအိၣ်အကၠီဒိၣ်ဂၤအံၤ အကၠီဒိၣ်, မ့ၢ်ဘၣ်, ပလဲၤလဲၣ်, တၢ်ခါအံၤတလူၤက့ၤစးလိာ်သးဘၣ်, နတဲလဲၤလီၤအဖီတၢ်မံၤမံၤနီတခါဘၣ်, ဒီးယဖိဒိၣ်န့ၣ် ယတဲတၢ်နီတမံၤ, ယဖိဒိၣ်မုၣ်န့ၣ်, တဲဝဲယၤအုးဒီးလဲၤမၤစၢၤဝဲယမံၤပှၢ်တၢ်ဂၤကဲးမး, ယတဲယၤစ့ၢ်ဘၣ်, အိၣ်ဟးက့ၤကျၢၤလီၤ ဘံၣ်ချ့ဂၤလီၤ. ယမ့ၢ်ကွၢ်ကွၢ်နလိၣ်ကလဲၣ်. အဃိမ့ၢ်န့ၣ် တၢ်ဖျဲးတဘၣ်ဂီၢ်လီၤ, တၢ်လီၤတိၢ်တခါန့ၣ်လီၤ, အလီၢ်တၢ်ဖျဲး, အလီၢ်တၢ်ဖျဲး, အဝဲ, အဃိမ့ၢ်န့ၣ် ပစံးယဲၢ်ဒိ, အယဲၢ်, တမ့ၢ်အီၤနီၤ, ယကတဲသုခါအံၤ, အယဲၢ် ယကတဲနၤ, ဝဲဖုနီၤ, အဝဲတဲ, နအိၣ်တထံၣ်န့ၣ် ယလဲၤတဘျီလီၤ, အန့ၣ်န့ၣ် ကၢ်ဒီပုၢ်ဝဲၢ်လီၤမး, ကၢ်ဒီပုၢ်ဝဲၢ်န့ၣ် ဘၣ်လၢပှၤတန့ၣ်, နဘၣ်ဆိကမိၣ်က့ၤဒီးတၢ်ဖုၣ်လီၤထီထီမး, ဒီး ပှၤဒိးကးလၢဟဲက့ၤထီၣ်မုၢ်ဟါမၢ်အံၤ တဲဘၣ်လဲၤဒံး, ထိၣ်ဝဲမိၢ်ပှၢ်, ဝဲမၤဝဲတဲလိာ်ကွဲ, မ့မ့ၢ်ယကၠီဝဲန့ၣ်လၢအဟဲက့ၤလၢအကစၢ်မ့ၢ်တုၤလၢယလူၤထွဲ, ယပုၢ်ဝဲၢ်န့ၣ်, အမ့ၢ်ဟဲက့ၤ, အမ့ၢ်ဟဲက့ၤတဲအကၠီ, အမ့ၢ်တဲဝဲလၢ စံးကၢဒီး တၢ်ဆွေမျိုးက့လီၤဒီး မ့ၢ်ဟဲက့ၤကွၢ်ကျဲ မ့ၢ်တၢ်အဝဲဟဲကွၢ်ဒီးဖဲက့ဒီး ကလၢ ဟဲကွၢ်ဝဲ, တၢ်ဂၤန့ၣ် ကွံလၢဆးပယၤ, ယတတဲဆးပယၤဖိနီၤ, တၢ်ခါန့ၣ် ပကွၢ်လၢတၢ်ဖုၣ်လီၤထီထီလီၤ, တၢ်ဝဲတၢ် ဘၣ်ဂီၢ်ဖိဒဲးန့ၣ် ဘၣ်လဲၤမၤပှဲၤအီၤတၢ်လီၤဟီက့ၤ, ကန့ၣ်ဟီ, တၢ်လီၤယၤ မ့ၢ်တဲန့ၣ်ဘၣ်, ကၠီဝဲဒီး အမ့ၢ်ဟဲက့ၤကွၢ်ပှၤ မ့ၢ်တဲဝဲဒီး, အလါ, မၤလံလၢ်, ငါလံလၢ်, ဒ်လဲၣ်ပၢ်တမံၤဘၣ်လဲၣ်, ပတမၤတၢ်ဒ်သိး ဘျီပူၤလီၤ, မၤသးယညါကွၢ်ယဘျီလီၤဂာ်, ဘၣ်ဂီၢ်လၢဒူဒူက့ တၢ်လၢနအိၣ်ဟံၣ်ဖိဃီဖိန့ၣ် အဲၣ်ဒိးတၢ်ကူတၢ်ကီလီၤမး, အဝဲတၢ်လၢပှဲၤအိၣ်, ပှၤ နတဲတၢ်ဖုၣ်လီၤထီထီန့ၣ်, ဝဲ အလီၢ်နံၤယဲၢ်, ပကနၣ်တၢ်ဖိ, နၣ်ဒီးပှၤတဲလိာ်ကွဲတၢ်, ကီပၤပၤ နၢ်ဟူတၢ်နီတမံၤလိၤ, တဲလံ, ပဘၣ်မၤဝဲ, ပတၢ်လဲၤလဲၤလဲၤ, ဘၣ်ဒွးထံအီၤ ပတၢ်လဲၤလဲၤ ဘၣ်ကွၢ်ထွဲမၤတၢ်တၢ်ကလုၢ် ပမ့ၢ်ချုးပလဲၤမး, ပတဲလၢသး မၤပပာ်လီၤ, နန့ၣ်နအိၣ်ဖဲန့ၣ် ဆၣ်ဆၣ်တဲဝံၤ ဆၣ်ဆၣ်တဲကြီတၢ်လဲ တၢ်ကဘၣ် အိၣ်ဝဲဒီး အတဲကြီတၢ်, အတဲကြီတၢ်လီၤ. လၢဖီလာ်